မ့ၢ်လၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တနံၤညါအံၤန့ၣ် လါ November ထီၣ်ဝဲဒၣ် 8 သီ 2022 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဝဲဒၣ် Global ကညီ News န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ် ကီၢ်ပယီၤပူၤတၢ်မၤသးတၢ်ဂ့ၢ်ဝီသ့ၣ်တဖၣ်န့ၣ်လီၤ. ဒီးအဆိကတၢၢ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ် လၢဖၣ်အၣ်, လၢဖၣ်အၣ်ဖဲန့ၣ်န့ၣ် ပယီၤသုးပဒိၣ်မ့ၢ်ဂ့ၤ ဒီးပှၤလၢအစုလီၤဃုာ်အီၤသ့ၣ်တဖၣ်န့ၣ် မၤဝဲဒၣ်ပှၤကညီကီၢ်စဲၣ်မုၢ်နံၤနီၤ ပှဲၤထီၣ်ဝဲဒၣ် 67 ဝီတဝီ ဒီးတၢ်ဝဲန့ၣ် ယတၢ်နၢ်ပၢၢ်မ့ၢ်တကမၣ်န့ၣ် ကဘၣ်မ့ၢ်ဝဲဒၣ် နံၣ်နီၤ အနီၣ်ဂံၢ်နီၣ်ဒွးလၢ ကီၢ်ပယီၤပဒိၣ်တဝဲ ပာ်ပနီၣ်ဃာ်ဝဲဒၣ် ကညီကီၢ်စဲၣ်မုၢ်နံၤမ့ၢ်နီၤ. ဘၣ်မနုၤဃိလဲၣ် ပညီကီၢ်စဲၣ်မ့ၢ်အိၣ်လၢအီၤဒ်န့ၣ် တမ့ၢ်လၢပကဒုးတၢ်ဘၣ် မ့ၢ်ဧါ ခီဖျိလၢ ပယီၤသုးပဒိၣ်လၢအပၢတၢ်တစိၤဘၣ်တစိၤတဝဲ တဟ့ၣ်ဝဲဒၣ်ပှၤတၢ်ခွဲးတၢ်ယာ် တၢ်တီၤတုၤသိးဒ်ပကီၢ်ခိၣ်စီၤပၤအူကၠံဃ့ထီၣ်ဘၣ်အဃိန့ၣ် တၢ်ဒုးတၢ်ယၤအိၣ်ဝဲဒၣ်တုၤလၢခဲအံၤ. အဃိသတးန့ၣ် လၢကညီကီၢ်စဲၣ် ဝ့ၢ်ဖၣ်အၣ်ဖဲန့ၣ် ဘၣ်တၢ်မၤဝဲဒၣ် ကညီကီၢ်စဲၣ်မုၢ်နံၤပှဲၤထီၣ်ဝဲဒၣ် 67 ဝီတဝီတဝဲ ဒီးလၢခံဟါတဟါတဝဲန့ၣ် တဲဝဲဒၣ်လၢပှၤတအိၣ်နီတဂၤဘၣ်လၢ တၢ်ရဲၣ်တၢ်ကျဲၤလၢအဝဲသ့ၣ်မၤဝဲ မၤဝဲဒၣ်တၢ်ပြၢဒ်သိးတၢ်ဂဲၤကလံၤဒၣ် drone သ့ၣ်မတၤသ့ၣ်မ့ၢ်ဂ့ၤနီၤ ပှၤတအိၣ်ဝဲဒၣ်ဘၣ်. အဃိသတးန့ၣ် ပှၤလၢအပြၢတၢ်သ့ၣ်တဖၣ်ဒၣ်လဲာ်န့ၣ် ဘၣ်တၢ်မၢဝဲဒၣ်အလဲၤဆ့ၣ်နီၤဝဲဒၣ်လၢတၢ်မဲာ်ညါ ခီဖျိလၢ ပရ့သး ခီဖျိလၢပှၤကကွၢ်တၢ်တအိၣ် ပှၤကမျၢၢ်တအိၣ်ဝဲဒၣ်အဃိဘၣ်န့ၣ်လီၤ. အဃိသတးန့ၣ် လၢလါ November 8 သီ ဟါလီၤခီစ့ၢ်ကီးလၢဖၣ်အၣ်ဖဲန့ၣ်န့ၣ် လဝက ရူခီၣ်ထံးဖဲန့ၣ်စ့ၢ်ကီး တၢ်ထံၣ်န့ၢ်ဒၣ်မ့ၣ်ပိၢ်တဖျၢၣ်, မ့ၣ်ပိၢ်တဖျၢၣ်အဃိသတးန့ၣ် မ့ၣ်ပိၢ်ဖျၢၣ်န့ၣ် တပိၢ်ဖးထီၣ်ဒံးဘၣ်အဃိန့ၣ် BGF ဒၣ်ဝဲ ဟဲဒီး ဃ့ၢ်လီၤဘှါလီၤဒီး ဟံးကွံာ်ဝဲဒၣ်မ့ၣ်ပိၢ်တဖျၢၣ်န့ၣ် ဒီးလၢကညီကီၢ်စဲၣ်မုၢ်နံၤ အမၤဝဲဒၣ် တၢ်ရဲၣ်တၢ်ကျဲၤဝဲအံၤန့ၣ် အဝဲသ့ၣ်ပာ်လီၤဝဲဒၣ်တၢ်ဘံၣ်တၢ်ဘၢသ့ၣ်တဖၣ်ဃံဃံလီၤ. တကးဒံးဘၣ်န့ၣ် ပလံးသ့ၣ်တဖၣ်ဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ပှၤသိလ့ၣ်လၢအဟဲသ့ၣ်မ့ၢ်ဂ့ၤ cycle လၢအဟဲမ့ၢ်ဂ့ၤန့ၣ် ဃ့ဝဲဒၣ်စ့နီၤ, ဃ့ဝဲဒၣ်စ့ တခိၣ်န့ၣ် စ့ပယီၤ 1000 ဘး 1000 ဘးဒ်န့ၣ်မ့ၢ်နီၤ. အဃိသတးန့ၣ် လၢလါ November 7 သီတဝဲန့ၣ် အဝဲသ့ၣ်မၤဝဲဒၣ် စးထီၣ်မၤဝဲဒၣ် ကညီကီၢ်စဲၣ်မုၢ်နံၤပှဲၤထီၣ်ဝဲဒၣ် 67 ဝီတဝီ တၢ်ဝဲန့ၣ် မ့ၢ်အီၤလၢအီၤဒ်န့ၣ် အတဟဲထီၣ်ဘၣ် ဘၣ်ဆၣ်ဒီး မၤညဲမၤအီၤမ့ၢ်ဂ့ၤ ဒီးပယီၤသုးမီၤစိရိၤအဖွဲ့သ့ၣ်တဖၣ်မ့ၢ်ဂ့ၤ အိးထီၣ်ဝဲဒၣ်အမူဝဲန့ၣ် ဒီးလၢခံဟါတဟါန့ၣ်အီၤဒ်န့ၣ် ကထံၣ်ဘၣ်ဝဲဒၣ်လၢ အဝဲန့ၣ် ပှၤကမျၢၢ်လၢကဟဲကွၢ်ဒိတၢ်လၢတၢ်လၢအဝဲသ့ၣ်မၤန့ၣ် တအိၣ်နီတဂၤဘၣ်န့ၣ်လီၤ. တၢ်မၤသးတၢ်ပာ်ဖျါခံပတီၢ်တပတီၢ် ဒီးတနံၤညါအံၤန့ၣ် လၢမါဒလ့ကီၢ်ရ့ၣ် မြင်းခြံကီၢ်ဆၣ်တဝဲဖဲန့ၣ်န့ၣ် သဝီလၢအမံၤမ့ၢ်ဝဲဒၣ် ပျါက့ယွၤဖဲန့ၣ် အိၣ်ဝဲဒၣ်ဟံၣ်ခိၣ်န့ၣ် 1000 ဃၣ်ဃၣ် ဖဲန့ၣ်န့ၣ် သုးမီၤစိရိၤ ပယီၤသုးမီၤစိရိၤသ့ၣ်တဖၣ်နုာ်လီၤဝဲဒၣ် ဒီးပှၤကမျၢၢ်တဝဲဘၣ်ဃ့ၢ်ထီၣ်ဝဲဒၣ် ဖဲန့ၣ်န့ၣ် အဝဲသ့ၣ်ဒွဲၣ်အူထီၣ်ဝဲဒၣ် ပှၤဒူသဝီန့ၣ်လီၤ. လၢလါ November 8 သီအနံၤ မ့ၢ်ဝဲဒၣ်လၢဟါလီၤခီ 4 နၣ်ရံၣ်အဆၢကတီၢ်ဖဲန့ၣ် လၢပျါက့ယွၤသဝီခီၣ်ထံးဖဲန့ၣ် တၢ်ဒုးတၢ်ယၤကဲထီၣ်ဝဲဒၣ် အဃိန့ၣ်လၢဟါလီၤခီ 6 နၣ်ရံၣ်ဖဲန့ၣ်တဝဲန့ၣ် ပယီၤသုးမီၤစိရိၤတဝဲန့ၣ် နုာ်လီၤဝဲဒၣ်လၢသဝီပူၤဒီးစးထီၣ်ဒွဲၣ်အူဝဲဒၣ်သဝီန့ၣ်လီၤ. သဝီဝဲန့ၣ်ဟံၣ်ခိၣ်အိၣ်ဝဲဒၣ်ဖျၢၣ် 1000 ညါ ဒီးအဝဲန့ၣ်မ့ၣ်အူန့ၣ် အူထီၣ်တၢ်န့ၣ် ပှၤလၢအဃ့ၢ်ထီၣ်သ့ၣ်တဖၣ်ကွၢ်ကၠိဒီးထံၣ်ကၠိဝဲဒၣ်လၢတၢ်ဃၢၤလီၤ. မ့ၢ်ဟံၣ်အူအီၣ်ဝဲဒၣ်ပှဲၤဖျၢၣ်ပှဲၤဖျၢၣ်လံလၢဒုး တၢ်တသ့ၣ်ညါဝဲဒၣ်လီၤတံၢ်လီၤဆဲးဒံးဘၣ်န့ၣ်လီၤ. အဃိသတးန့ၣ် သုးမီၤစိရိၤတဝဲန့ၣ် အဝဲသ့ၣ်နုာ်လီၤလၢဒူသဝီအိၣ်ဒီးမၤဟးဂူာ်ဟးဂီၤတၢ် မၤတရီတပါတၢ်ဒ်တဝဲန့ၣ် တဝံၤတကတၢၢ်ဒံးဝဲဘၣ်န့ၣ်လီၤ. ဒီးဆူညါတခါန့ၣ် မ့ၢ်စ့ၢ်ကီးဝဲဒၣ်လၢ သုးမီၤစိရိၤသ့ၣ်တဖၣ်နုာ်လီၤဒီးဒွဲၣ်အူဝဲဒၣ်ပှၤဟံၣ်ပှၤဃီစ့ၢ်ကီး, ဒီးတၢ်ဝဲအံၤန့ၣ် ကဲထီၣ်ဝဲဒၣ်လၢ မင်းကင်း ဝဲလဲၣ် ပလီဒီး ဘုတလင် အါတက့ၢ်မ့ၢ်ဝဲဒၣ်လၢကီၢ်ပယီၤထးခီဖဲန့ၣ်သ့ၣ်တဖၣ်န့ၣ်လီၤ. ဒီးလၢလါ November 8 သီအနံၤတနံၤလီၤန့ၣ် သုးပယီၤတဝဲန့ၣ် မၤဟးဂီၤဒီးဒွဲၣ်အူဝဲဒၣ်ပှၤဟံၣ် ခဲလၢာ်ခဲဆ့န့ၣ် 95 ဖျၢၣ်ညါ, ဒီးခးသံစ့ၢ်ကီးဝဲဒၣ်ပှၤကမျၢၢ်တဂၤန့ၣ်လီၤ. ဒီးတၢ်ကစီၣ်လၢအမ့ၢ်ဒၣ် ခေတ်သစ် တၢ်ကစီၣ်ပာ်ဖျါထီၣ်ဝဲဒၣ် လၢစကဲကီၢ်ရ့ၣ် မင်းကင်းကီၢ်ဆၣ်ဖဲန့ၣ် သဝီခံဖျၢၣ်တဝဲန့ၣ် သုးမီၤစိရိၤနုာ်လီၤဝဲဒၣ် ဒီးဒွဲၣ်အူထီၣ်ဝဲဒၣ်ဟံၣ်ဖဲန့ၣ်န့ၣ် 26 ဖျၢၣ်, ဒ်န့ၣ်အသိးန့ၣ် လၢသဝီပူၤန့ၣ် ပှၤသးပှၢ်အသးနံၣ် 55 နံၣ် လၢအမ့ၢ်ဝဲဒၣ်ပှၤလၢအခိၣ် ဒီးလၢ သဝီဆူညါတဖျၢၣ်လၢအမံၤမ့ၢ်ဒၣ်ကၠီၣ်နီၤ, သဝီဖဲန့ၣ်ဒၣ်ဝဲန့ၣ် ဘျုးစီထံလၢအမ့ၢ်ဝဲဒၣ် ပှၤလၢအဆီၣ်ထွဲဝဲဒၣ်ပယီၤသုးမီၤစိရိၤသ့ၣ်တဖၣ်နီၤ နုာ်လီၤဝဲဒၣ် ဒီးဒွဲၣ်အူထီၣ်စ့ၢ်ကီးဝဲဒၣ်ပှၤဟံၣ်ဖဲန့ၣ်အဖျၢၣ် 30 ဃၣ်ဃၣ်ညါန့ၣ်လီၤ. ဒီးသုးမီၤစိရိၤအပှၤသ့ၣ်တဖၣ်န့ၣ် နုာ်လီၤဝဲဒၣ်လၢကီၢ်မီၢ်သဝီဖဲန့ၣ် ဒွဲၣ်အူစ့ၢ်ကီးဝဲဒၣ်ဟံၣ် 14 ဖျၢၣ် ဒီးမၤဟးဂူာ်ဟးဂီၤဝဲဒၣ်ပှၤကျိၣ်ပှၤစ့ ဃုာ်န့ၢ်ဝဲဒၣ် ဒီးပှၤတၢ်ဘုၣ်တၢ်ဖီၣ်ကျီၢ်ဧိၤပနၢ်ဧိၤသ့ၣ်ခးသံဝဲဒၣ်နီၤ, ထိၣ်ဖိဆီဖိသ့ၣ်တဖၣ်ခးသံဝဲဒၣ်နီၤ, အဝဲန့ၣ်ကဲထီၣ်ဝဲဒၣ်လၢဟါလီၤခီ 4 နၣ်ရံၣ်န့ၣ်လီၤ. ဒ်န့ၣ်အသိးလၢဝဲလၢဝ့ၢ်နီၤ ပဒၢဆၣ်သဝီဖဲန့ၣ်စ့ၢ်ကီးန့ၣ် အဝဲသ့ၣ်နုာ်လီၤကဒီးဝဲဒၣ်ခံဝီတဝီဒီး ဒွဲၣ်အူထီၣ်ဝဲဒၣ်ဟံၣ် 61 ဖျၢၣ်ညါန့ၣ်လီၤ. လၢ November 8 သီ ဂီၤခီ 7 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤလၢအပာ်လီၤဝဲဒၣ်လၢအလီၢ်ကျဲလၢပဒၢဆၣ်သဝီဖဲန့ၣ်စ့ၢ်ကီးန့ၣ် မၤဟးဂီၤဝဲဒၣ်ဟံၣ်ဃီသ့ၣ်တဖၣ်န့ၣ်လီၤ. ဒီးလါ November 8 သီ ဂီၤခီ 11 နၣ်ရံၣ် အမံးနံး 30 ဖဲန့ၣ်စ့ၢ်ကီး လၢအဝဲန့ၣ် ဘျံးသဝဲၣ်ပလီတပၤစ့ၢ်ကီးန့ၣ် သုးမီၤစိရိၤအသိလ့ၣ်နွံခိၣ်တဝဲနုာ်လီၤဝဲဒၣ်လၢသဝီပူၤ ဒီးအဝဲန့ၣ် မၤဟးဂီၤစ့ၢ်ကီးဝဲဒၣ် မၤဟးဂီၤစ့ၢ်ကီးဝဲဒၣ်ပှၤဟံၣ်သၢဖျၢၣ်န့ၣ်လီၤ. ဒ်န့ၣ်အသိးလၢစကဲကီၢ်ရ့ၣ် ဘူတလ့ၣ် မြို့နယ် ဖဲန့ၣ် ရှမ်းတဲသဝီဖဲန့ၣ်န့ၣ် ဒုၣ်ဒါပယီၤသုးမီၤစိရိၤတဝဲန့ၣ် ဒွဲၣ်အူထီၣ်စ့ၢ်ကီးဝဲဒၣ်ပှၤဟံၣ်ယဲၢ်ဖျၢၣ်န့ၣ်လီၤ. အဃိသတးန့ၣ် နကထံၣ်ဘၣ်ဝဲဒၣ်လၢကီၢ်ပယီၤထးခီမ့ၢ်ဂ့ၤ ဒီးလၢအမ့ၢ်ဝဲဒၣ်ဘျံးတပၤမ့ၢ်ဂ့ၤနီၤ ပယီၤသုးမီၤစိရိၤသ့ၣ်တဖၣ်န့ၣ် နုာ်လီၤဝဲဒၣ်လၢဒူသဝီပူၤ ဒီးမၤဟးဂီၤဝဲဒၣ်ပှၤဟံၣ်ပှၤဃီဒွဲၣ်အူထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်တၢ်သးအုးဖးဒိၣ်လၢကီၢ်ပယီၤထံဖိကီၢ်ဖိသ့ၣ်တဖၣ်လၢအဘၣ်အိၣ်ဝဲဒၣ်လၢသုးမီၤစိရိၤအတၢ်ပၢဖီလာ်န့ၣ်လီၤ. တၢ်ဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢဘၣ်ဃးဝဲဒၣ်လၢကီၢ်ပယီၤပူၤတၢ်မၤသးသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်ကိးဂၤ တၢ်ဘျုးလၢသုဒိကနၣ်ဝဲဒၣ်တၢ်ကစီၣ်န့ၣ်လီၤ. သုကယၤ thumbs up ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ Global Kenya News Channel ဖီလာ်န့ၣ်တက့ၢ်. တၢ်ဘျုးကိးဂၤဒဲး.